စၢ်ယွၤဒိၣ်မး, ပာ်မူပှၤ တဂီၤညါအံၤ ဒုးဆၢထၢၣ်ကဒီးပှၤ, ဒီးဒုးထံၣ်လိာ်ကဒီးအသးပှၤဒီးယွၤအပှၤဂီၢ်မုၢ် တဂၤလၢအလီၤဒၣ်ဝဲ အတနၢၤဒၣ်ဝဲ, တၢ်လီၤမ့ၢ်တဒ်သိး, တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး တနံၤညါအံၤ ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လၢပမူဒီးပကမၤသကိးတၢ်လီၤလးဒီး ယွၤလၢအတ့လီၤပှၤလၢပနာ်အီၤတဂၤအဃိဒီး ပစံးဘျုးက့ၤကစၢ်ယွၤဒိၣ်မး, ဒီးပစံးဘျုးက့ၤပသရၣ်ဒိၣ် ဒီးတၢ်အိၣ်ဖှိၣ် ပှၤဘၣ်မူဘၣ်ဒါ ပှၤလၢအမၤသကိးတၢ်ကိးဂၤဒဲး, ယွၤအတၢ်ဆိၣ်ဂ့ၤဆိၣ်ဝါ တုၤတီတီလၢတနံၤအံၤ ယွၤလၢအအဲၣ်ဒိးမၤတၢ်လီၤလးဒီးပှၤအဃိဒီး ပာ်မူပှၤလၢတနံၤညါအံၤ, မ်ပကမၤသကိးတၢ်လီၤလးလၢတၢ်နာ် ယွၤအလၤကပီၤကအိၣ်ဖျါ မ့ၢ်တၢ်ဆၢဂ့ၤဆၢဝါလိာ်သးလၢနၣ်ရံၣ်အံၤန့ၣ်လီၤ. တဂီၤညါအံၤ ပကအိၣ်သကိးလီၤပသးတၢ်ဂ့ၢ်အခိၣ်တီလၢ ပအိၣ်လၢတၢ်နာ်အပူၤလံဧါ. ဒ်လံာ်စီဆှံပာ်ဖျါဝဲဒၣ်အသိးလီၤ. တမ့ၢ်လၢယတဲအီၤခဲအံၤဝံၤဒီးဝံၤတဂ့ၤ, စးထီၣ်လၢပနၢ်ဟူအခဲအံၤဒီးပကဆိကမိၣ်, ပအိၣ်လၢတၢ်နာ်အပူၤလံဧါန့ၣ် တမ့ၢ်ပှၤကညီအတၢ်ကတိၤဘၣ်လီၤ. အဝဲမ့ၢ်ဝဲဒၣ်ကစၢ်ယွၤအတၢ်ကတိၤ ဒီးတတဲဝဲဒၣ်လၢဟးသံကွၢ်ပှၤအဂၤတဂ့ၤနီၤ, တဲဝဲဒၣ်က့ၤသံကွၢ်လီၤက့ၤဒၣ်သုသးလီၤ. ပကက့ၤသံကွၢ်လီၤက့ၤဒၣ်ပသးလီၤ. ပအိၣ်လၢတၢ်နာ်အပူၤကစီဒီဧါ. တၢ်အိၣ်လၢတၢ်နာ်အပူၤအခီပညီန့ၣ် တၢ်ဘူၣ်ဘံဃာ်အသးလၢတၢ်နာ် အခီပညီပှၤကွၢ်ပှၤန့ၣ် ပှၤတထံၣ်ပှၤလၢၤဘၣ်, ပှၤထံၣ်တၢ်နာ်တလိၣ်ဟူးဂဲၤ, အဝဲန့ၣ်ပှၤကိးဝဲဒၣ်လၢတၢ်အိၣ်လၢတၢ်နာ်အပူၤ. တနံၤညါအံၤပှၤကွၢ်ပှၤဒီးပှၤမ့ၢ်ထံၣ်ဒၣ်ပှၤန့ၣ် ပတအိၣ်လၢတၢ်နာ်အပူၤဒံး. တနံၤညါအံၤပှၤကွၢ်ပှၤန့ၣ် ပှၤကဘၣ်ထံၣ်ဝဲဒၣ်တၢ်နာ်, ပဘၣ်ဘံဃာ်ပသးလၢတၢ်နာ် ဖဲလဲၣ်တနၢၤမး, တၢ်စံးတၢ်ကတိၤအသနၢၣ်မ့ၢ်ဂ့ၤ, တၢ်လဲၤတၢ်က့ၤအသနၢၣ်မ့ၢ်ဂ့ၤ, သကဲးပဝးအသနၢၣ်မ့ၢ်ဂ့ၤ, ပှၤကွၢ်ဒ်လဲၣ်ဒ်လဲၣ်, အလီၢ်အိၣ်ဒိၣ်မးလၢပှၤကထံၣ်တၢ်နာ်. အဃိဒီး အဝဲအံၤန့ၣ်မ့ၢ်ဝဲဒၣ် normal Christian life ဖိလီၤ. တမ့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်. တၢ်ပတဲလီၤပသးလၢပှၤစူၢ်က့ၤနာ်က့ၤတၢ်န့ၣ်, ဒ်နနာ်ကစၢ်ယွၤဝဲ နဘၣ်ဘံလီၤနသးလၢတၢ်နာ်လီၤ. ပှၤလၢအနာ်တၢ်ခံအစိကမီၤသ့ၣ်တဖၣ်ဒီး ဘံလီၤသးလၢတၢ်ခံအစိကမီၤ, နကွၢ်အီၤနထံၣ်တၢ်ခံအစိကမီၤ, မၤတၢ်လီၤလး, တၢ်ဆါဘျါစ့ၢ်ကီးအီၤလီၤ. ပှၤလိၣ်ဘၣ် ပှၤတၢ်ဖိတၢ်လံၤဟးမၢ် လဲၤဃုဝဲ, ဒုးထံၣ်ဝဲပှၤညီ ပှၤထံၣ်သ့လီၤမးန့ၣ်, ဘၣ်မနုၤလဲၣ် ဘံဃာ်အသးလၢတၢ်ခံအစိကမီၤ. တနံၤညါအံၤဝဲလၢပှၤအိၣ်တၢ်နာ်, တနံၤညါအံၤစ့ၢ်ကီး ပကဘၣ်ဆိကမိၣ်က့ၤပတၢ်မ့ၢ်တၢ်, ပဘံဃာ်ပသးလၢတၢ်နာ်ကစီဒီဧါ, ပှၤထံၣ်တၢ်နာ်ကစီဒီဧါလၢပပူၤ. မၤအသးလၢပှၤခရံာ်ဖိတဂၤ မ့ၢ်ဘိၣ်ဘံထီၣ်အသးလၢတၢ်နာ်န့ၣ်, ပှၤခရံာ်ဖိတနီၤနီၤကွၢ်ဝဲဒီး ကကဲထီၣ်လၢတၢ်ကမၢကမၣ်စ့ၢ်မ့ၢ်, တနံၤညါအံၤကဲထီၣ်သးဒ်န့ၣ်. အခီပညီတၢ်နာ်န့ၣ် တမ့ၢ်လၢပတဲအီၤလၢပထးခိၣ်ဘၣ်, ကဘၣ်မ့ၢ်ဝဲဒၣ်ပဘံဃာ်အီၤလၢပသးလီၤ. အဃိဒီးပအိၣ်လၢတၢ်နာ်အပူၤ, ပတအိၣ်လၢတၢ်နာ်အပူၤ, ပကသ့ၣ်ညါလီၤပသးသ့ဝဲဒၣ်ခီဖျိလၢ လံာ်စီဆှံပာ်ဖျါဝဲဒၣ်တၢ်ဂ့ၢ်ဖိအိၣ်ဝဲဒၣ်သၢပတီၢ်. တၢ်ဂ့ၢ်တၢတပတီၢ်န့ၣ် နၢ်ဟူယွၤကတိၤတၢ်. တၢ်ဂ့ၢ်ခံပတီၢ်တပတီၢ်န့ၣ် နၢ်ဟူယွၤကတိၤတၢ်ဝံၤတဘျီဃီန့ၣ် ကတိၤဂ့ၤလိာ်တၢ်ဒီးယွၤလီၤ. ဒီးတၢ်ဂ့ၢ်သၢတပတီၢ်န့ၣ် တတဲအါက့ၤလၢယွၤတၢ်နီတမံၤဘၣ်. ပထံၣ်ဘၣ်တၢ်ဂ့ၢ်အိၣ်ဝဲဒၣ်သၢပတီၢ်နီၤ, တမ့ၢ်လၢတၢ်ပဲာ်ဖးနီၤဖးသၢခါဘၣ်, တၢ်ဂ့ၢ်တခါဃီလီၤအိၣ်ဝဲဒၣ်သၢပတီၢ်. အခီၣ်ထံးတပတီၢ်န့ၣ် နၢ်ဟူယွၤကတိၤတၢ်ဒီးအီၤ, ဒီးခံပတီၢ်တပတီၢ်န့ၣ် ကတိၤဂ့ၤလိာ်က့ၤတၢ်ဒီးယွၤ, ဒီးသၢတပတီၢ်တပတီၢ်န့ၣ် နာ်ဝဲဝံၤလံတဘျီဃီန့ၣ် တတဲအါက့ၤလၢကစၢ်ယွၤတၢ်နီတမံၤလၢၤဘၣ်, ဖဲတၢ်ဘၣ်ယွၤအသးန့ၣ် တူၢ်လိာ်ဝဲမုာ်မုာ်ခဲလၢာ်. အဝဲအံၤန့ၣ် ပထံၣ်ဘၣ်လံာ်စီဆှံပာ်ဖျါဝဲဒၣ်လၢ နီၣ်ထိၣ်တခါလၢ ပအိၣ်လၢတၢ်နာ်အပူၤ, ပတအိၣ်လၢတၢ်နာ်အပူၤန့ၣ် ပကထိၣ်လီၤပသး. အဃိဒီးပကလဲၤဆူ တၢ်တၢတပတီၢ် လၢအမ့ၢ်ဝဲဒၣ်တၢ်နၢ်ဟူကစၢ်ယွၤကလုၢ်ကထါ. တဘျီတဘျီ ယနၢ်ဟူဘၣ်ပှၤအိၣ်ဘူးဒီးယၤသ့ၣ်တဖၣ်တဲဝဲဒၣ် တဂီၤညါအံၤ ယအိးထီၣ် connection နောက်ကျဖို့, ယတမၤန့ၢ် promotion, ယတမၤန့ၢ်ဝဲဒၣ် ကိးဝဲဒၣ်ပှၤဟ့ၣ်အပိာ်ဆူၣ်အတၢ်မနုၤတဖၣ် ဆူပသ့ၣ်လီၤ, ဒီးအတၢ်တမုာ်ဘၣ်. ဒ်န့ၣ်အသိးတနံၤညါအံၤ ပအဲၣ်ဒိးဒုးသ့ၣ်နီၣ်လီၤက့ၤပသး ပဝဲကစၢ်ယွၤအဖိလံၤသ့ၣ်တဖၣ် လၢပတအိးထီၣ်ဖးဘၣ်ကစၢ်ယွၤအကလုၢ်ကထါအဃိဒီး လၢသူၣ်ဂ့ၢ်သးကျိၤတနံၤညါအံၤ မ့ၢ်ပရှုံးတ့ၢ်ထဲလဲၣ်ဒ်လဲၣ်န့ၣ် မ့ၢ်ပဆိကမိၣ်ဧါ. မ့ၢ်ဝဲလီၤ တနီၤနီၤအိးထီၣ် Facebook တဘျီဃီန့ၣ် ထံၣ်ဝဲဒၣ်တၢ်ကတဲာ်ကတီၤ တၢ်ကတိၤ ပှၤကွဲးကးတဲာ်န့ၢ်တၢ်လၢ Messenger ပူၤတခါတခါတခါနီၤ, နောက်ကျ သ့ၣ်ညါဝဲ နောက်ကျ န့ၣ် လဲၤထုးထီၣ်ဘၣ်တၢ်ဆိၣ်ဂ့ၤ နောက်ကျ အိၣ်စ့ၢ်ကီး အမျိုးမျိုးလီၤမ့ၢ်နီၤ. ဘၣ်ဆၣ်တနံၤညါအံၤလၢသူၣ်ဂ့ၢ်သးကျိၤန့ၣ် လၢပအိးထီၣ်ဖးဘၣ်လံာ်စီဆှံ နောက်ကျ အဃိဒီး ပတၢ်အိၣ်မူကမၣ်တ့ၢ်ထဲလဲၣ်လံ, ရှုံးတ့ၢ်ထဲလဲၣ်လံလဲၣ်, လီၤရၢၢ်လီၤစၢၤတ့ၢ်ထဲလဲၣ်လံလဲၣ်, မ့ၢ်ပက့ၤကွၢ်ကဒါဆိကမိၣ်က့ၤလံဧါ. အဝဲအံၤအလီၢ်ကဒိၣ်မးလၢ ပတၢ်အိးထီၣ်ဖးကစၢ်ယွၤအကလုၢ်ကထါ သုတနောက်ကျတဂ့ၤနီၤ. ခဲကဝဲန့ၣ် တၢ်လၢကစၢ်ယွၤကတဲာ်ကတီၤတၢ်သ့ၣ်တဖၣ်အံၤ လၢပဂီၢ်န့ၣ် ပတမၤန့ၢ်တၢ်ကကဲထီၣ်က့ၤဒၣ်လၢပှၤဂီၢ် မ့မ့ၢ်လၢညါခီဒုး ကစၢ်ယွၤကတိၤတၢ်ဒီး ပှၤကညီသ့ၣ်တဖၣ် ခီဖျိဝဲဒၣ်လၢဝံ ဒီးဖုဝဲလၢသးစီဆှံ. ဘၣ်ဆၣ်တနံၤညါအံၤ ကစၢ်ယွၤကတိၤတၢ်ဒီးပဝဲသ့ၣ်လၢ လံာ်စီဆှံ ဒီးသးစီဆှံ, သးစီဆှံန့ၣ် အဝဲကွဲးလံာ်စီဆှံအဃိဒီး မ့တမ့ၢ်လၢအဝဲမၤစၢၤပှၤန့ၣ် ပဖးပတနၢ်ပၢၢ်စ့ၢ်ကီး, ကဘၣ်မ့ၢ်ဒၣ်ဝဲအဝဲမၤစၢၤပှၤမး ကကတိၤတၢ်ဒီးပှၤ ယအဲၣ်ဒိးဆိကမိၣ်သကိးတၢ်ဂ့ၢ်လၢအမ့ၢ်ဝဲဒၣ် စံၣ်ညီၣ်ကွီၢ်အပူၤလၢစီၤကံဒိၣ်, စီၤကံဒိၣ် ဖဲပှၤမံဒံယၣ်ဖိ မၤနၢၤကွံာ်ဝဲဒၣ်အံၣ်စရ့လးဒီး ပှၤအံၣ်စရ့လးဖိပျံၤတၢ် အိၣ်ပာ်ဖျါထီၣ်အသးလၢတၢ်ချၢတဘူၣ်အဆၢကတီၢ်န့ၣ် စီၤကံဒိၣ်န့ၣ် ဆိကမိၣ်ဝဲဒၣ်ကစၢ်ယွၤအကလုၢ်ကထါ တမ့ၢ်ဘၣ်, မိၢ်ပၢ်ဖံဖုတဲဝဲဒၣ်, ကစၢ်ယွၤဝဲအံၤန့ၣ် ဆှၢထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢကီၢ်အဲၤကူပတူး, ဒီးဆှၢဝဲဒၣ်ဆူကီၢ်ကနၤဧၣ်, ခီတ့ၢ်ဝဲဒၣ်ပီၣ်လဲၣ်ဂီၤ, အဝဲအံၤန့ၣ်မ့ၢ်အတဲဒၣ်ဝဲစီၤမိၤၡ့လီၤဧါ. မ့ၢ်အတတဲယၤဧါ, အတဲဒၣ်စီၤမိၤၡ့လီၤဧါ. အဝဲဆိကမိၣ်ဝဲလီၤ. တဆိကမိၣ်ဝဲလၢကစၢ်ယွၤတဲဂီၤဘၣ်. ဆိကမိၣ်ဒၣ်ဝဲကစၢ်ယွၤတဲဒၣ်စီၤမိၤၡ့လီၤ. ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢစီၤကံဒိၣ်န့ၣ် ပျံၤတၢ်နးမး, မၤဘူမၤဟုမးဘၣ်ယိၣ်လၢပှၤကထံၣ်န့ၣ် လီၣ်ဖျါထီၣ်ဒီး လဲၤအိၣ်လၢတၢ်နၢၣ်ထံ လၢပှၤကွၢ်အီၤ ပှၤဒုၣ်ဒါထံၣ်အီၤတဖျါလီၤ ပျံၤတၢ်ထဲန့ၣ်လီၤ. ဘၣ်ဆၣ်စံၣ်ညီၣ်ကွီၢ်အဆၢဒိၣ်6 အဆၢဖိ 12, စံၣ်ညီၣ်ကွီၢ်တၢ်အဆၢဒိၣ်6 အဆၢဖိ 12 န့ၣ် ပာ်ဖျါဝဲဒၣ်, ဒီးယွၤအကလူးန့ၣ်လီၣ်ဖျါထီၣ်အသးလၢအမဲာ်ညါဒီးစံးဘၣ်အီၤ, ယွၤအိၣ်ဒီးနၤ ပှၤသုးဖိအစုၣ်တဂၤဧၢ. ဒီးလၢအဆၢဖိ 16 န့ၣ် ပမ့ၢ်ဆဲးဖးဒ်မ့ၢ်ဝဲ, ဒီးယွၤစံးဘၣ်အီၤ, မ့ၢ်မးယအိၣ်ဒီးနၤ, ဒီးနကကျီကွံာ်ပှၤမံဒံယၣ်ဖိဒ်ပှၤတဂၤဧိၤအသိးန့ၣ်လီၤ. ဖဲန့ၣ်န့ၣ် အခီၣ်ထံးအခါအဝဲဆိကမိၣ်ဒၣ်ဝဲ, ကစၢ်ယွၤန့ၣ်အိၣ်ဒၣ်ဒီးစီၤမိၤၡ့လီၤ. တအိၣ်ဒီးသးဘၣ်အခါန့ၣ် စီၤကံဒိၣ်ပျံၤတၢ်ဒိၣ်မးလီၤ. ဘၣ်ဆၣ်အခဲအံၤနၢ်ဟူဝဲဒၣ်ကစၢ်ယွၤကတိၤတၢ်ဒီးအီၤလၢ ယွၤလၢအကတိၤတၢ်ဒီးစီၤမိၤၡ့ ဒီးအတဲစီၤမိၤၡ့ဝဲအံၤန့ၣ် တဲနၤလီၤ. ဒီးယွၤစံးဘၣ်အီၤ, မ့ၢ်မးယကအိၣ်ဒီးနၤ, နကကျီကွံာ်ပှၤမံဒံယၣ်ဖိဒ်ပှၤတဂၤဧိၤအသိးန့ၣ်, နၢ်ဟူဝဲဒၣ် တမ့ၢ်လၢကစၢ်ယွၤကတိၤစီၤမိၤၡ့လၢၤဘၣ်. နၢ်ဟူဝဲဒၣ်လၢကစၢ်ယွၤကတိၤတၢ်ဒီးအီၤတဘျီဃီန့ၣ်, စီၤကံဒိၣ်အတၢ်အိၣ်မူဆီတလဲသးဖဲန့ၣ်လီၤ. စီၤကံဒိၣ်ကဘၣ်နာ်တၢ်အဂီၢ်န့ၣ် အကျဲစးထီၣ်အိၣ်ဃိထီၣ်သးဖဲန့ၣ်လီၤ. အဃိဒီးတနံၤညါအံၤနၤဒီးယၤ လၢပဖးကစၢ်ယွၤအကလုၢ်ကထါသ့ၣ်တဖၣ်န့ၣ်, နမ့ၢ်ဆိကမိၣ်ဒၣ်လၢကစၢ်ယွၤတဲစီၤမိၤၡ့, နမ့ၢ်ဆိကမိၣ်ဒၣ်လၢကစၢ်ယွၤတဲစီၤအၤဘြၤဟၣ်, နမ့ၢ်တဆိကမိၣ်လၢအတဲနၤဒ်န့ၣ်, တမ့ၢ်လၢနတၢ်အိၣ်မူကဆီတလဲဒ်သိးတၢ်နီတမံၤဘၣ်. နကလဲၤဒၣ်တၢ်ဒ်ပှၤလီၢ်လံၤအသိးလီၤ. အဃိဒီးဆိကမိၣ်က့ၤ တၢ်အခီၣ်ထံးတပတီၢ်လၢ နၢ်ဟူကစၢ်ယွၤကတိၤတၢ်ဒီးအီၤ, အဃိဒီးတနံၤညါအံၤ ဝဲပနၢ်ဟူကစၢ်ယွၤကတိၤတၢ်ဒီးဝဲလံဧါ. အဝဲအံၤတၢ်အကါဒိၣ်ဒိၣ်မး, ကစၢ်ယွၤကတိၤတၢ်ဒီးဝဲခီဖျိလၢလံာ်စီဆှံဒီး သးစီဆှံ ပှၤလၢအဖးလံာ်တဘၣ်အဂီၢ် ကစၢ်ယွၤကတိၤတၢ်ဒီးခီဖျိလၢတၢ်ကစီၣ်, ကစၢ်ယွၤကတဲာ်ကတီၤသရၣ်, လၢအလၢပှဲၤ ပာ်လၢသးစီဆှံဒီးကဟ့ၣ်ခီဟ့ၣ်နီၤတၢ်လၢသးစီဆှံ ဖးလံာ်တဘၣ်အဃိဒ်တမ့ၢ်ကစၢ်ကတိၤတၢ်ယၤဘၣ်, တမ့ၢ်ဘၣ်နီၤ, တမ့ၢ်ဘၣ်. နမ့ၢ်အိၣ်ဘၣ်ဖုးလၢတၢ်လီၢ်လၢတၢ်အိၣ်ဖှိၣ်ဒီးတအိၣ် ဒ်သိးစီၤကံဒိၣ်လဲၤအိၣ်တၢ်လီၢ်ခဲအံၤ, လံာ်ဒီးနဖးတဘၣ်, တလိၣ်ဘၣ်, ယွၤအကလုၢ်ကဟဲဒီးကတိၤတၢ်ဒီးတၢ်သပှၢ်ကတၢၢ်, စိတ်ချ, ကစၢ်ယွၤတမၤကမၣ်တၢ်ဘၣ်. ကစၢ်ယွၤတအဲၣ်လီၤဆီတၢ်စ့ၢ်ကီးဘၣ်. အဃိဒီးတနံၤညါအံၤ မ့ၢ်ပနၢ်ဟူကစၢ်ယွၤအကလုၢ်လၢ တဲပှၤလံဧါ. နဖးလံာ်စီဆှံတတီၤတတီၤတတီၤဘီ ကဘၣ်တုၤဝဲဒၣ်တတီၤလၢနတအဲၣ်ဒိးဆဲးဖးလၢအီၤလၢတၢ်မဲာ်ညါလၢၤဘၣ်. ကဘၣ်တုၤဝဲသပှၢ်ကတၢၢ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ်ကစၢ်ယွၤကတိၤတၢ်ဒီးနၤလီၤ တဆၢဝဲဒၣ်န့ၣ် နလဲၤတမုာ်လၢၤဘၣ်. နတအဲၣ်ဒိးလဲၤ နတအဲၣ်ဒိးဆဲးဖးလၢၤဘၣ်. တၢ်တဆၢန့ၣ် နအဲၣ်ဒိးဆိကမိၣ်က့ၤအီၤလၢမုၢ်ဆါဆၢလၢမုၢ်နၤ. တၢ်ဆိၣ်ဂ့ၤအိၣ်ဝဲဒၣ်လၢဖဲန့ၣ်လီၤ. တၢ်ပူၤဖျဲးအလီၢ်အိၣ်ဝဲဒၣ်ဖဲန့ၣ်လီၤ. ယွၤကမၤတၢ်လီၤလးဒီးနၤနာ်က့ အိၣ်လၢတၢ်တဆၢန့ၣ်အပူၤလီၤ. လၢတနံၤအံၤအဂီၢ် အဝဲန့ၣ်ပကိးဝဲဒၣ်လံာ်စီဆှံလၢအမူ, ကစၢ်ယွၤအကလုၢ်ကထါလၢအမူ, ကစၢ်ယွၤအကလုၢ်ကထါဒုးအိၣ်ဝဲဒၣ်အါမံၤ နနၢ်ဟူဘၣ်လၢနထီၣ်မုၢ်ကၠိၣ်ဖိအခါဒီး နသးအိၣ် 45 မး နက့ၤစူးကါက့ၤအီၤတသ့စ့ၢ်ကီးဘၣ်. လၢတနံၤဘၣ်တနံၤ ကစၢ်ယွၤအကလုၢ်ကထါန့ၣ်အိၣ်ဝဲဒၣ်ဒီးအမူလီၤ. တဘျီတဘျီန့ၣ်ကတဲနၤလၢတနံၤညါအံၤ နဘၣ်လဲၤတဲ ပှၤအၢပှၤသီသ့ၣ်တဖၣ် နဘၣ်လဲၤသိၣ်က့ၤသီက့ၤအီၤ, မ့မ့ၢ်ဒ်န့ၣ်န့ၣ် နဘၣ်လဲၤလီၤ. တဘျီတဘျီမုၢ်နံၤသ့ၣ်တဖၣ်န့ၣ် အဝဲကတဲနၤလၢ ပှၤအၢပှၤသီသ့ၣ်တဖၣ် တဘၣ်လဲၤတဲအီၤတၢ်နီတမံၤတဂ့ၤ. မ့မ့ၢ်ဒ်န့ၣ်တဘၣ်လဲၤတဲအီၤတဂ့ၤ. နမ့ၢ်တနၢ်ဟူကစၢ်ယွၤအကလုၢ်ဒီး နကမၤကမၣ်တၢ်လီၤ. နသ့ၣ်ညါဃာ်လၢ ပှၤအၢပှၤသီပဘၣ်သိၣ်အီၤ နလဲၤသိၣ်အီၤ, အဝဲန့ၣ်မ့ၢ်ဝဲဒၣ်ကစၢ်ယွၤကလုၢ်ကထါလၢအသံ, ကစၢ်ယွၤကလုၢ်ကထါလၢအမူအဂီၢ်န့ၣ် တနံၤအဂီၢ်တနံၤအဂီၢ်န့ၣ် ဒ်ပအီၣ်နီၢ်ခိတၢ်အီၣ်ကိၢ်ကိၢ်သွဲသွဲအသိးန့ၣ် အဝဲစ့ၢ်ကီးကတိၤတၢ်ဒီးပှၤကိၢ်ကိၢ်သွဲသွဲလီၤ. အဝဲအံၤတခါဒ်မ့ၢ်တၢ်အကါဒိၣ်လၢပှၤခရံာ်ဖိ အတၢ်အိၣ်မူအပူၤအဒိၣ်ကတၢၢ်လီၤ. ဘၣ်မနုၤပမ့ၢ်ပှၤမၤတၢ်သးခုကစီၣ်, ပတမ့ၢ်ပှၤသ့ၣ်တဖၣ်လၢဟးသူၣ်အုးသးအုးဒီးပှၤကညီ, ပတမ့ၢ်ပှၤသ့ၣ်တဖၣ်လၢဟးသံကွၢ်ဒီးဃ့တၢ်မၤစၢၤပတံဒီးသးလၢပှၤကညီဘၣ်. ပမ့ၢ်ပှၤသ့ၣ်တဖၣ်လၢကအိၣ်ဒီးတၢ်နာ်လၢပှဲၤဒီးမၤတၢ်လီၤလးကွံာ်ဒီးကစၢ်ယွၤ, ကစၢ်ယွၤပာ်မူပှၤတနံၤလၢအဲၣ်ဒိးမၤတၢ်လီၤလးဒီးပှၤ ဘၣ်ဆၣ်ပမ့ၢ်တနၢ်ဟူအကလုၢ်ဒီး ပမ့ၢ်တကတိၤဘၣ်တၢ်ဒီးအီၤဒီး အဝဲမ့ၢ်တကတိၤတၢ် ပသးကလဲၤနၢ်ဟူဒ်လဲၣ်. ခံပတီၢ်တပတီၢ်န့ၣ် စီၤကံဒိၣ်နၢ်ဟူဝဲဒၣ် ကစၢ်ယွၤအကလုၢ်ကထါလၢအတၢ်တဲအီၤလၢ အဝဲအံၤန့ၣ် ယတဲနၤလီၤတဘျီဃီန့ၣ် စးထီၣ်ကတိၤဂ့ၤလိာ်တၢ်. တနံၤညါအံၤ ပမ့ၢ်လဲၤပှ့ၤတၢ် ပလဲၤသံကွၢ်ဘၣ်ညီ အဝဲအံၤထဲလဲၣ်, ဝဲမ့ၢ်တဲဝဲဒၣ်ထဲအံၤန့ၣ် ပစးထီၣ်ကတိၤဂ့ၤလိာ်တၢ်လံ. နတၢ်အပှ့ၤဒိၣ် မၤစၢၤထီၣ်တစဲး, နတၢ်န့ၣ်ကၢတၢ်ထဲအံၤလီၤ. ထဲအံၤဒ်ယဆါတကဲဘၣ် ဟ့ၣ်အါထီၣ်တစဲး, ပကတိၤဂ့ၤလိာ်တၢ်. ပကတိၤဂ့ၤလိာ်တၢ်အဝဲအံၤန့ၣ် ဒ်သိးတဂၤဒီးတဂၤ ပကလဲၤတၢ်အဂီၢ် ပမၤတၢ်အၢၣ်လီၤတခါလီၤ. အဃိဒီး တုၤပနၢ်ဟူကစၢ်ယွၤအကလုၢ်ကထါဝံၤလံဘီန့ၣ် မတၤတဂၤဂ့ၤဂ့ၤလီၤ ကတိၤဂ့ၤလိာ်တၢ်ဒီးကစၢ်ယွၤ. ဖဲအံၤစ့ၢ်ကီးစီၤကံဒိၣ် ကတိၤဂ့ၤလိာ်တၢ်ဒီးကစၢ်ယွၤလီၤ. အဃိန့ၣ် အဝဲတဲဝဲဒၣ် ပထံၣ်ဘၣ်ဝဲဒၣ်လၢ မ့မ့ၢ်ဒ်န့ၣ်ဒုး တဘၣ်အူကလံၤဒံးကစၢ်ယွၤ, နသးမၤတၢ်အၢၣ်လီၤဒီးယၤတခါ. စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 36 တုၤလၢ 38 န့ၣ် တဲဝဲဒၣ်, စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 36 တုၤလၢ 38 န့ၣ် တဲဝဲဒၣ်, စီၤကံဒိၣ်စံးဘၣ်ယွၤ, နမ့ၢ်အုၣ်က့ၤခီၣ်က့ၤအံၣ်စရ့လးလၢယစုပူၤ ဒ်နစံးတ့ၢ်အသိးန့ၣ်ဒီး, ကွၢ်ကွၢ်, ယကပာ်လီၤသိအဆူၣ်တလိၣ်လၢတြဲၤပူၤလီၤ. ပစီၤထံမ့ၢ်အိၣ်ထဲလၢသိဆူၣ်တလိၣ်အလိၤ, ဒီးဃ့ဝဲလၢဟီၣ်ခိၣ်ခဲလၢာ်အဖီခိၣ်, ယကသ့ၣ်ညါ နမ့ၢ်ကစၢ်လၢအုၣ်က့ၤခီၣ်က့ၤအံၣ်စရ့လးယစုပူၤ. တနံၤညါအံၤနၤဒီးယၤ ပကတိၤဂ့ၤလိာ်တၢ်ဒီးကစၢ်ယွၤဒ်န့ၣ် ပှဲၤဘျီလံလဲၣ်. မ့ၢ်နမၤဘူအီၤတဘျီဘျီလံဧါ. ယနၢ်ပၢၢ်ပှၤလၢအနၢ်ဟူကစၢ်ယွၤကလုၢ်ကထါ ကတိၤဂ့ၤလိာ်တၢ်ဒီးမၤန့ၢ်တၢ်အါမး ကဲထီၣ်က့ၤပှၤစူၢ်တၢ်သးခုကစီၣ် ကစၢ်ယွၤတဘၣ်အသးလၢတနံၤဘၣ်တနံၤ ပကကဲထီၣ်တၢ်အိၣ်ဖှိၣ်ဖိကိးနံၤဒဲးဘၣ်လီၤ. ဘၣ်မနုၤန့ၣ် သးသမူလီၤမၢ်သ့ၣ်တဖၣ်လၢပခိၣ်ပဃၢၤအိၣ်ဝဲဒၣ်အါမးလၢပကဘၣ်လဲၤရူၢ်ရူၢ်လၢခါဆူညါလီၤနီၤ. ပကဲလီၤတၢ်အိၣ်ဖှိၣ်ဖိ ပဟဲဘါယွၤတနွံပက့ၤ ပမၤလီၤတၢ်ဒ်အံၤ တမ့ၢ်ကစၢ်ယွၤတၢ်ဘၣ်အသးအလၢပှဲၤဘၣ်. ကိးဂၤဒဲးန့ၣ် ကဘၣ်ဒိၣ်ထီၣ်တနံၤဘၣ်တနံၤ ကွ့ၢ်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 နီၤ, လၢဟံးထီၣ်ဖီၣ်ထီၣ်ကစၢ်ယွၤတၢ်ဖံးတၢ်မၤတၢ်လီၤလးဃုာ်ဒီးကစၢ်ယွၤ အဃိန့ၣ် နကမၤတၢ်ဒ်န့ၣ်အဂီၢ်န့ၣ် တၢတပတီၢ်နနၢ်ဟူကစၢ်ယွၤအကလုၢ်ဝံၤလံ, ခံတပတီၢ်နဘၣ်ကတိၤဂ့ၤလိာ်တၢ်ဒီးကစၢ်ယွၤဒ်သိးအံၤလီၤ. ဒီးထံၣ်ဘၣ်ဝဲ, တစ့ဆါဝဲဒံးဘၣ်. စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 39 တုၤလၢ 40 န့ၣ်, က့ၤကတိၤဂ့ၤလိာ်ခိၣ်ခံကယၤဒီးဝဲဒၣ်, ဒီးစီၤကံဒိၣ်စံးဘၣ်ယွၤ, မ်နသးထီၣ်အသုတကဲထီၣ်ဘၣ်ယၤတဂ့ၤ, တဘၣ်သးထီၣ်သးတဂ့ၤ, ယကတဲကဒီးနၤခဲအံၤတဘျီနီၤ, ဒုးမၤကွၢ်ယၤလၢ ထဲတဘျီအံၤ, သိအဆူၣ်တလိၣ်န့ၣ်တက့ၢ်. မ်တၢ်ဃ့ထၢလၢသိအဆူၣ်တလိၣ်န့ၣ်အလိၤ, ဒီးပစီၤထံအိၣ်ဝဲလၢဟီၣ်ခိၣ်န့ၣ်ခဲလၢာ်တက့ၢ်. အဝဲက့ၤခိၣ်ခံဒီးမ့ၢ်, က့ၤခိၣ်ခံဒီးမ့ၢ်, အဂ့ၤလံ, ဂ့ၤလံ, ကစၢ်ယွၤမၤအီၤဒ်န့ၣ်လီၤ. ဟါ, စီၤကံဒိၣ်ထံၣ်ဝဲဒၣ် ကစၢ်ယွၤကတိၤဂ့ၤလိာ်တၢ်ဒီးအီၤဒီး အတၢ်မၤလၢမၤပှဲၤဖဲန့ၣ်တဘျီဃီန့ၣ် သ့ၣ်ညါဝဲလၢ တမ့ၢ်စီၤမိၤၡ့ကစၢ်ယွၤထဲတဂၤဘၣ်, ယကစၢ်ယွၤ, သ့ၣ်ညါဝဲဒၣ်, တမ့ၢ်ထဲမၤတၢ်လီၤလးဒီးစီၤမိၤၡ့ဘၣ်, ကမၤတၢ်လီၤလးဃုာ်ဒီးယၤ, စးထီၣ်သ့ၣ်ညါဝဲဖဲန့ၣ်တဘျီဃီန့ၣ် ပမ့ၢ်လဲၤလၢသၢပတီၢ်တပတီၢ်န့ၣ် တတဲအါလၢၤတၢ်နီတမံၤလၢၤဘၣ်. စီၤကံဒိၣ်တတဲအါတၢ်နီတမံၤလၢၤဘၣ်. ကစၢ်ယွၤတဲအီၤ, စံၣ်ညီၣ်ကွီၢ်အဆၢဒိၣ် 7 အဆၢဖိ 4 န့ၣ်, ကဲ, လဲၤဒုးပှၤမံၤဒယၣ်ဖိ, ကိးထီၣ်ပှၤသ့ဝဲပှၤမံၤဒယၣ်ပိာ်ခွါမ့ၢ် လဲၤဝဲဒၣ်. ကစၢ်ယွၤတဲစီၤကံဒိၣ် တအါတလၢၤ, ပှၤလၢအပျံၤတၢ်န့ၣ် မၢက့ၤခိၣ်ခံ, တတဲအါတၢ်နီတမံၤလၢၤဘၣ်. တဲဝဲဒၣ်က့ၤ, ပှၤလၢအလဲၤတၢ်မ့ၢ်တဘူၣ် တချံတဒါဖိမါအိၣ်က့ၤ, က့ၤအိၣ်တ့ၢ်ဒံးဒီးဝး ဆဲးလဲၤဒီး ကစၢ်ယွၤတဲအီၤ, အါဒံး ယဖိခွါဧၢ, မၤစၢ်လီၤ မၤစၢ်လီၤ. စီၤကံဒိၣ်တတဲအါတၢ်နီတမံၤလၢၤဘၣ်. ဘၣ်မနုၤလဲၣ်, အိၣ်လၢတၢ်နာ်အပူၤလံ, အိၣ်လၢတၢ်နာ်အပူၤလံ. လၢခံဝဲန့ၣ် ပှၤဖိဒံးတၢ် 300, ဒီးပှၤ 300 ကလဲၤဒုးဒၣ် တၢ်ပဝဲပတၢ်ဆိကမိၣ်န့ၣ် ပမ့ၢ်လဲၤဒုးတၢ် ပကဘၣ်စီၤဘီ ပကဘၣ်စီၤဃဲၤဒီကသ့ၣ်လီၤ. ပဆိကမိၣ်တၢ်ထဲန့ၣ်လီၤ. ဝဲပှၤကညီတၢ်ဆိကမိၣ်, ဘၣ်ဆၣ်ကစၢ်ယွၤတၢ်ဆိကမိၣ် တမ့ၢ်ပတၢ်ဆိကမိၣ်. ကစၢ်ယွၤမၤတၢ်ဒီးပှၤန့ၣ် တမၤတၢ်ဒ်ပတၢ်ဆိကမိၣ်လၢၤတက့ၢ်ဘၣ်. အဃိတၢ်ဝဲပကဘၣ်သ့ၣ်ညါ အဲၣ်ဒိးမၤတၢ်ဒ်လဲၣ်အံၤတဘၣ်ဘၣ်. စိၤဆၢကတီၢ်တစိၤဒီးတစိၤတဒ်သိးစ့ၢ်ကီး. တနံၤညါအံၤစ့ၢ်ကီး ပဝဲသ့ၣ်န့ၣ် ကစၢ်အဲၣ်ဒိးမၤတၢ်ဒီးပှၤအဃိန့ၣ် တၢ်ဝးတၢ်မျိုးမျိုးလီၤ. တၢ်လၢဒီးတလိၣ်ပကိၢ်တၢ်နီတမံၤဘၣ်. လိၣ်ဒၣ်ပကိၢ်လၢတၢ်နာ်အပူၤလီၤ. ပဘံဂာ်ပသးလၢတၢ်နာ်, ပမ့ၢ်ဘံဂာ်ပသးလၢတၢ်နာ်န့ၣ် ကစၢ်ယွၤန့ၣ် အဲၣ်ဒိးမၤတၢ်လီၤလးလီၤ. ဖၤရိၤအသးန့ၣ် ကစၢ်ယွၤထိၣ်ကိၢ်ထီၣ်တၢ်အီၤလီၤ. စီၤမိၤၡ့အသးန့ၣ် ကဘၣ်အိၣ်ဒၣ်တၢ်နာ်လီၤ. ပဝဲသ့ၣ်ပမ့ၢ်ပှၤကစၢ်ယွၤပှၤဃုထၢန့ၣ် ပဘၣ်အိၣ်ဒၣ်တၢ်နာ်လီၤ. ပှၤလၢအခဲအံၤ ကစၢ်ယွၤကထိၣ်ကိၢ်အသးန့ၣ် ကစၢ်ယွၤကထိၣ်ကိၢ်အီၤလီၤ. ကစၢ်ယွၤထိၣ်ကိၢ်အသးဒီးပာ်မူအဃိမၤဝဲလီၤ. တလိၣ်ပစံးအါတၢ်နီတမံၤဘၣ်. လိၣ်ဒၣ်ပဘိၣ်ဘံဂာ်ပသးလၢတၢ်နာ် အဃိဒီးပထံၣ်ဘၣ် ကဘၣ်လဲၤဒုးတၢ်ဘၣ်ဆၣ်သနာ်က့ဒီး ကစၢ်ယွၤဟ့ၣ်လီၤလၢကွဲၤဒီးသပၢၤ, တတဲအါတၢ်နီတမံၤဘၣ်စီၤကံဒိၣ်. ကစၢ်ပကဘၣ်လဲၤဒုးတၢ်မး လၢဘီဖိမ့ၢ်ပာ်အီၤတဘ့ၣ်ဒီးကဂ့ၤဧါ, တတဲဘၣ်, တတဲဘၣ်, သပၢၤဒီးသပၢၤလီၤ. ကစၢ်ယွၤ စိတ်ချ စိတ်ချဝဲကစၢ်ယွၤလံ. အဃိဒီးတနံၤညါအံၤဒီပုၢ်ဝဲၢ် ဒ်ပကဘၣ်က့ၤဆိကမိၣ်လီၤက့ၤပတၢ်အိၣ်မူ, ပမ့ၢ်ပှၤသ့ၣ်တဖၣ်လၢ နာ်တၢ်မ့ၢ် ပနာ်တၢ်လီၤလးလဲၣ်. 2 မိၤၡ့ အဆၢဒိၣ် 14 အဆၢဖိ 31 န့ၣ် ပာ်ဖျါဝဲဒၣ်. 2 မိၤၡ့ အဆၢဒိၣ် 14 အဆၢဖိ 31 န့ၣ် ပထံၣ်ဘၣ်ဝဲဒၣ်, ဒီးအံၣ်စရ့လးထံၣ်ဘၣ် တၢ်မၤဖးဒိၣ်လၢယွၤမၤပှၤအဲၤကူပတူးဖိ, ဒီးပှၤဂီၢ်မုၢ်ပျံၤယွၤ, ဒီးစူၢ်က့ၤနာ်က့ၤယွၤ, ဒီးအခ့အပှၤစီၤမိၤၡ့လီၤ. တုၤပှၤအံၣ်စရ့လးဖိသ့ၣ်တဖၣ် ထံၣ်ဝဲဒၣ်ကစၢ်ယွၤမၤတၢ်လီၤလးပီၣ်လဲၣ်သ့ၣ်ဖး, ဖၤရိၤဒီးသုးမုၢ်သ့ၣ်တဖၣ်ဘၣ်သံဆူၣ်မဲာ်ကဲၤမဲာ်လၢထံကျါ, အဝဲသ့ၣ်မၤန့ၢ်ဝဲဒၣ်တၢ်မူလၢကၢၢ်ဘးခီပၤမး, နာ်ကစၢ်ယွၤ, လံာ်စီဆှံပာ်ဖျါဝဲဒၣ် အဝဲအံၤတမ့ၢ်အနာ်ယွၤဘၣ်, အဝဲအံၤန့ၣ်မ့ၢ်ဒၣ်နာ်တၢ်လီၤလးလီၤ. အဃိဒီပုၢ်ဝဲၢ်တနံၤညါအံၤ နနာ်ယွၤမ့ၢ်နနာ်ယွၤတၢ်လီၤလးလဲၣ် က့ၤဆိကမိၣ်လီၤက့ၤနသး ကိးနံၤဒဲးနသးလီဒံးဒၣ်တၢ်လီၤလးလီၤတုၤခဲအံၤ နတနာ်ဒံး ယွၤလၢနဘါတ့ၢ်အီၤအနံၣ်အလါတဖၣ်, ပှၤတနီၤနီၤဘါတ့ၢ်ကစၢ်ယွၤဝဲအံၤအနံၣ် 30, 40, 50 အိၣ်လံ. ဘၣ်ဆၣ်မ့ၢ်နနာ်အီၤဧါ ယွၤလၢနဘါနနာ်, နမ့ၢ်တနာ်နတတုၤတၢ်အုၣ်က့ၤခီၣ်က့ၤဘၣ်နီၤ. လံာ်စီဆှံန့ၣ်တဲဝဲဒၣ် နမ့ၢ်နာ်အီၤမး နမၤန့ၢ်တၢ်မူအထူအယိာ်လီၤ. နကလဲၤတုၤလၢမူခိၣ်ဘီမုၢ်အပဲတြီမး, နလဲၤနုာ်ကတန့ၢ်အါထီၣ်ဘၣ်နီၤ. ဘၣ်မနုၤအဃိလဲၣ်, နကဲဒ်နကဲမ့ၢ်ပှၤခရံာ်ဖိန့ၣ် ဘၣ်ဆၣ်မးနတနာ်အီၤန့ၣ် တၢ်လဲၤနုာ်လၢမူခိၣ်ဘီမုၢ်ဒီးတၢ်အုၣ်က့ၤခီၣ်က့ၤဒီးတၢ်မူအထူအယိာ်န့ၣ် မ့ၢ်ဒၣ်လၢတၢ်နာ်လီၤ. တၢ်နာ် အဃိဒီးအလီၢ်ဒိၣ်မး မ့ၢ်တနံၤညါအံၤ ပှၤအံၣ်စရ့လးဖိန့ၣ်တနာ်ယွၤဘၣ်, နာ်တၢ်လီၤလးလီၤ. နာ်ဒီးယၤစ့ၢ်ကီး တနံၤညါအံၤမ့ၢ်ပနာ်ယွၤမ့ၢ်ပနာ်တၢ်လီၤလးလဲၣ်. ယွၤလၢပဘါအီၤကိးနံၤဒဲးန့ၣ် တနံၤညါအံၤ မ့ၢ်ပနာ်အီၤကစီဒီဧါ. ပမ့ၢ်နာ်အီၤ, ပမ့ၢ်နၢ်ဟူတၢ်ကမၤအသးဒ်လဲၣ်ဘၣ်ဆၣ်, ယနာ်သပှၢ်ကတၢၢ်လၢပတသူၣ်ပုၢ်သးဝး, ပမ့ၢ်နာ်အီၤ, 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 ပမ့ၢ်နာ်လၢတမၤကမၣ်တၢ်, ပမ့ၢ်နာ်လၢအုၣ်က့ၤခီၣ်က့ၤပှၤ, ပမ့ၢ်နာ်လၢအိၣ်ဒီးပှၤ, ပမ့ၢ်နာ်လၢတၢ်ကီတၢ်ခဲဒ်လဲၣ်ဘၣ်ဆၣ်, အဝဲအိၣ်ဒီးပှၤ မ်ပကဘၣ်သ့ၣ်ညါတၢ်အိၣ်ဝဲဒၣ်တမံၤ, ကစၢ်ယွၤလၢစီၤဒၤနံးယ့လးအဂီၢ် တကးတံာ်ဃာ်ဝဲဒၣ်ခ့ယုၢ်အကပူၤဘၣ်. ပျဲစီၤဒၤနံးယ့လးလဲၤနုာ်ဘၣ်ဆၣ် လဲၤနုာ်ဃုာ်ဝဲဒီးစီၤဒၤနံးယ့လး, အဝဲပကဘၣ်သ့ၣ်ညါ လၢစီၤအဘံၤဒၤနကိဒီပုၢ်ဝဲၢ်သ့ၣ်တဖၣ် ကလဲၤနုာ်လီၤလၢမ့ၣ်အူကျါအဂီၢ်, ကစၢ်ယွၤတကးတံာ်ဃာ်မ့ၣ်အူအပဲတြီစ့ၢ်ကီးဘၣ်. ပျဲလဲၤနုာ်ဝဲ ဟ့ၣ်တၢ်ပျဲ, ဘၣ်ဆၣ်လဲၤနုာ်ဃုာ်ဒီးအီၤ. အဃိတနံၤညါအံၤ တၢ်ကွၢ်ဆၢၣ်မဲာ်ဒီးတၢ်ကဘၣ်မၤအသးဒ်လဲၣ် တလိၣ်ဘၣ်. လိၣ်ဒၣ်ထဲတမံၤဘိၣ်ဘံဃာ်နသးလၢတၢ်နာ်ဒီးအိၣ်လၢတၢ်နာ်အပူၤ နမ့ၢ်နာ်ကစၢ်ယွၤဒ်ကဟ့ၣ်ခွဲးဟ့ၣ်ယာ်ပှၤလီၤ. ကဟ့ၣ်ခွဲးဟ့ၣ်ယာ်ပှၤဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်ပကမ့မ့ၢ်ပှၤနာ်တၢ်န့ၣ် ပကဘၣ်နာ်တၢ်လၢ ပမ့ၢ်ဘၣ်လဲၤလၢခ့ယုၢ်ကပူၤနာ်က့ ပကလဲၤလီၤ. ဘၣ်မနုၤလဲၣ် အဝဲလဲၤဒီးပှၤ. ပမ့ၢ်ဘၣ်လဲၤလၢမ့ၣ်အူပူၤ ပကလဲၤလီၤ. ဘၣ်မနုၤလဲၣ် အဝဲလဲၤဒီးပှၤ. အဝဲအံၤတကီတခဲမးလဲၣ်, တဝဲယိယိဖိလီၤမးန့ၣ် တကီဧါ, တကီဘၣ်အံၤတၢ်နာ် ညီတုၤဒၣ်လဲာ်ပှၤတအဲၣ်ဒိးနာ်အီၤဘၣ်ဟီ တနံၤညါအံၤ. အဃိပကဘၣ်သ့ၣ်ညါလီၤပတၢ်မ့ၢ်တၢ်လၢ ပှၤတနီၤနီၤန့ၣ်တနံၤညါအံၤ အိၣ်ဝဲဒၣ်လၢမၤကွၢ်တၢ်အပတီၢ်, ခံပတီၢ်တပတီၢ်လၢဂ့ၤလိာ်ကတိၤတၢ်ဒီးယွၤအပတီၢ်လီၤ. တတုၤလၢတၢ်နာ်ပတီၢ်ဒံးဘၣ်. ပစံးတၢ်ဒီးလၢအံၤတၢ်ခံး, လၢအံၤတၢ်ကပီၤ, အဝဲအံၤန့ၣ်ပှၤကိးဝဲဒၣ်လၢတၢ်ဘၢၣ်စၢၤ, အဝဲအံၤန့ၣ်မ့ၢ်ဝဲဒၣ်တၢ်မၤကွၢ်ကစၢ်ယွၤအပတီၢ်. တနံၤညါအံၤ ပှၤခရံာ်ဖိအါဂၤအိၣ်ဒၣ်လၢတၢ်မၤကွၢ်ကစၢ်ယွၤအပတီၢ်ဒီး ဆိကမိၣ်လီၤအသးလၢပှၤစူၢ်က့ၤနာ်က့ၤတၢ်, စံးလီၤအသးလၢတၢ်မ့ၢ်ပှၤစူၢ်က့ၤနာ်က့ၤတၢ်, ဝံၤဝဲတနာ်တၢ်နီတမံၤဘၣ်. အိၣ်ဒၣ်လၢဘၢၣ်ကဝီၤဖဲ အဝဲန့ၣ်တမၤန့ၢ်တၢ်အုၣ်က့ၤခီၣ်က့ၤဘၣ်နီၤ. တၢ်အုၣ်က့ၤခီၣ်က့ၤနီၢ်နီၢ်န့ၣ် ကဘၣ်အိၣ်ဝဲဒၣ်လၢတၢ်ကပီၤပူၤဒီးတၢ်နာ်, ဘၣ်ဝံထိၣ်ဆူညါဒီးပိာ်ကစၢ်ခရံာ်အခံဒီးလဲၤတၢ်လၢသးစီဆှံတၢ်နဲၣ်ကျဲ အိၣ်လၢဘၢၣ်ကဝီၤခဲအံၤ, တၢ်ဆူးတၢ်ဆါမ့ၢ်ပၢၢ်ဒီး ကွဲသရၣ်ဘါယွၤဒီးဘါအီၤလီၤ. ဘၣ်မၤလၢတၢ်ခံးစိကမီၤဒီးမၤအီၤလီၤ. နတမၤန့ၢ်တၢ်အုၣ်က့ၤခီၣ်က့ၤဘၣ်. နတမ့ၢ်ပှၤနာ်တၢ်ဘၣ်. နအိၣ်ဒၣ်လၢဘၢၣ်ကဝီၤဒ်လီၤ. ကျိၣ်စ့တၢ်ဃံတၢ်စ့ ဘါယွၤအီၤလီၤ. တပာ်အီၤဒီးထိဆဲထိတၢ်မနုၤလၢကဘၣ်မၤန့ၢ်တၢ်ကျိၣ်တၢ်စ့မၤလီၤ. နတမၤန့ၢ်တၢ်အုၣ်က့ၤခီၣ်က့ၤဘၣ်. နအိၣ်ဒၣ်လၢဘၢၣ်ကဝီၤလီၤ. နတမ့ၢ်ပှၤနာ်တၢ်. သ့ၣ်ညါလီၤပတၢ်မ့ၢ်တၢ်, ပမ့ၢ်ပှၤနာ်တၢ်မ့ၢ်ပအိၣ်လၢမၤကွၢ်တၢ်ဘၢၣ်ကဝီၤအပူၤလဲၣ်. ခၢၣ်ကၢၣ် ပမုၢ်နံၤမုၢ်လၢာ် ပပီၢ်ယၢ်လီၤက့ၤပသးကစဲၣ်ခံ, တနံၤညါအံၤကစၢ်ယွၤပာ်မူပှၤဘၣ်ဆၢဘၣ်ကတီၢ်, က့ၤသံကွၢ်လီၤက့ၤပသး, ပအိၣ်လၢတၢ်နာ်အပူၤလံဧါ. နမ့ၢ်အိၣ်လၢတၢ်နာ်အပူၤ, နဟံၣ်ဖိဃီဖိကအုၣ်အသးလၢနၤလီၤ. ယမိၢ်တဂၤမ့ၢ်, ယပၢ်တဂၤမ့ၢ်, နာ်ပသ့တၢ် ဘၣ်ဆၣ်ခဲအံၤအါတက့ၢ်ယထံၣ်ဘၣ်လၢပှၤဖိသၣ်ဖိသ့ၣ်တဖၣ်အတၢ်နာ်ဒိးန့ၢ်အမိၢ်ပၢ်, အမိၢ်အပၢ်မ့ၢ်ကတိၤတၢ်ဒီးပှၤ အဝဲမ့ၢ်နာ်ပသ့တၢ်, အမိၢ်အပၢ်အုၣ်သးလၢအဖိနာ်တၢ်, အဖိတအုၣ်သးလၢအမိၢ်အပၢ်နာ်တၢ်, ပထံၣ်ဘၣ်, ပထံၣ်ဘၣ်, ပထံၣ်ဘၣ်. အဃိတနံၤညါအံၤ ပမ့မ့ၢ်ပှၤလၢအအိၣ်လၢတၢ်နာ်ပူၤန့ၣ် 2 ကရံၣ်သူး 13:5 လၢပဖးတ့ၢ်အီၤ ပကက့ၤကျၢၤတ့ၢ်က့ၤ, သုအိၣ်လၢတၢ်နာ်ပူၤ, သုတအိၣ်ဘၣ်လဲၣ်န့ၣ် သံကွၢ်လီၤသုသးတက့ၢ်. ပစီကွၢ်လီၤသုသးတက့ၢ်. မ့ၢ်သုတသ့ၣ်ညါလီၤဘၣ်သုသးလၢ သုမ့တမ့ၢ်ဘၣ် ပှၤလၢအဘၣ်တၢ်ညိကွံာ်အီၤဘၣ်ဒီး ယ့ၣ်ၡူးခရံာ်အိၣ်လၢသုပူၤန့ၣ်ဘၣ်. ပမ့ၢ်သ့ၣ်ညါလီၤပသးလၢ ယ့ၣ်ၡူးခရံာ်အိၣ်ဒီးပှၤကိးဆၢကတီၢ်ဒဲး, ပတမ့ၢ်ပှၤသ့ၣ်တဖၣ်လၢတၢ်ညိကွံာ်အီၤဘၣ်န့ၣ် ပမ့ၢ်ပှၤလၢအအိၣ်လၢတၢ်နာ်အပူၤလီၤ. ယွၤကဆိၣ်ဂ့ၤကလုၢ်ကထါ, ယွၤသးစီဆှံကမၤလၢပှဲၤဒီးဒုးနၢ်ပၢၢ်က့ၤပှၤ, ဒီးတနံၤညါအံၤ မ်ယွၤကမၤတၢ်လီၤလးဒီးပှၤလၢတၢ်နာ်အပူၤတက့ၢ်. တၢ်ဘျုး.